ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲတၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်သၢပတီၢ်ကဒီးလီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤ ဆၢလၢဒီပုၢ်ဒီဝဲၢ်သ့ၣ်တဖၣ်ကကနၣ်ဝဲကယီကယီဒီးတၢ်အိၣ်သးသ့ၣ်တဖၣ်မ့ၢ်နီၤ. ဆၢကတီၢ်ခဲအံၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်သ့ၣ်တဖၣ်ဒီး ဒီပုၢ်ဒီဝဲၢ်တနီၤနီၤဒီးကသ့ၣ်ညါဝဲလံ, ကနၢ်ဟူဝဲလံ, ကဖးဘၣ်ဝဲလံ, ဒီးကနၢ်ပၢၢ်ဝဲကသ့ၣ်ညါကအါန့ၢ်ယၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်လၢကနၣ်တၢ်ကစီၣ်လၢ channel သ့ၣ်တဖၣ်ဒီး အဲၣ်ဒိးတဲပၠးဒီပုၢ်ဒီဝဲၢ်တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်တၢတတီၢ်ဒ်န့ၣ် ပကလဲၤဝဲတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်ဒီး အဝဲ KNU ဒူပျၢ်ယၤကီၢ်ရ့ၣ်ဒီး KNU ဖၣ်ကီၢ်ရ့ၣ် ခီပညီ သုးက့ 6 ဒီးသုးက့ 7 အဆၢ လၢအမ့ၢ်ဝဲဒၣ် အဝဲကီၢ်ဆၣ်ခံဘ့ၣ် လၢအမ့ၢ်ဝဲကီၢ်ရ့ၣ်ခံဘ့ၣ်ဒီး ကီၢ်ဆၣ်ခံဘ့ၣ်လၢအမ့ၢ်ဝဲကီးတရံးကီၢ်ဆၣ်ဒီးတနံဆါကီၢ်ဆၣ်မ့ၢ်နီၤ, တနံဆါကီၢ်ဆၣ်ဒီးအိၣ်ဝဲလၢ ဖၣ်ကီၢ်ရ့ၣ်လၢသုးက့ 7 ပူၤ, ကီးတရံးကီၢ်ဆၣ်ဒီးအိၣ်ဝဲဒၣ်လၢဒူပျၢ်ယၤကီၢ်ရ့ၣ်သုးက့ 6 ပူၤ. တၢ်လီၢ်ဟီၣ်ကဝီၤတၢ်ပၢၢ်ဆၢဖဲန့ၣ် ပသ့ၣ်ညါဝဲဒၣ်လၢ ဃၣ်ဃီအသး ပမ့ၢ်ကွၢ်လၢကီးတရံးဝ့ၢ်တပၤန့ၣ် လၢကလံၤစိးတကပၤမ့ၢ်နီၤ, ဒီးမ့မ့ၢ်လၢ အဝဲတနံဆါတပၤအီၤဒုဒီး မ့မ့ၢ်လၢတနံဆါတပၤအီၤဒုဒီး ကမ့ၢ်ဝဲဒၣ်လၢ မုၢ်နုာ်အဝဲကလံၤထံးတပၤဒ်န့ၣ် တၢ်ဒုးကဲထီၣ်ဝဲဒၣ်မ့ၢ်နီၤ. တၢ်ဒုးကဲထီၣ်ဘၢၣ်စၢၤဝဲအံၤန့ၣ် တၢ်ဂ့ၢ်ကီအိၣ်ထီၣ်ဝဲကလုာ်ကလုာ်အဖီခိၣ်မ့ၢ်နီၤ, ခီဖျိလၢသုးမီၤစိရိၤတကပၤန့ၣ် ပၣ်ဃုာ်ဝဲဒၣ်သုးမီၤစိရိၤ DKBA ပိာ်ပံၣ်အပှၤဒီး PC ဒီး BGF အဃိ မ့ၢ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါန့ၣ် ပကလဲၤကဒါက့ၤတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ KNU ချၢၣ်လွံၢ်ထူၣ်ကီၢ်ရ့ၣ်ဒီး အဝဲဒၣ် အဝဲပသ့ၣ်ညါဝဲဒၣ်လၢ ဘျ့တဝဲၢ်ကီၢ်ရ့ၣ်အပူၤ ကီၢ်ရ့ၣ်ခံဘ့ၣ်အပူၤန့ၣ် သုးမီၤစိရိၤ တၢ်ဟးဒွဲၣ်ဝဲကမျၢၢ်အဟံၣ်သ့ၣ်တဖၣ်န့ၣ် ထီၣ်ဘးဝဲဒၣ်လၢ အဖျၢၣ်လၢကယၤတဖၣ်ကယၤ လၢဘၣ်တၢ်သ့ၣ်ညါဝဲဒၣ်လၢဘၣ်တၢ်ကွဲးလီၤဝဲလၢ KNU page ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် တဘျီတ့ၢ်အခါနီၤ ပသ့ၣ်ညါလၢပှၤအါဂၤပာ်ဒိၣ်ပာ်ထီဝဲဒၣ်ဘၣ်ဃးလၢတၢဝးခံနွံဒံးယၤရဲၣ်ကျဲၤ ခီပညီ တ့ၢ်သူညၣ်နံၣ်ခူစ့စ့ယ့နီၤ အဝဲ 1027 န Brotherhood သၢဖု လၢအမ့ၢ်ဝဲဒၣ် MNDAA, TNLA ဒီး AA အခဲအံၤန့ၣ် အဝဲ MNDAA န့ၣ် မၤတၢ်ပတုာ်တၢ်ခးဒီးသုးမီၤစိရိၤဝံၤလံ, ဒီးခဲအံၤန့ၣ် TNLA ပလီၢ်စ့ၢ်ကီးမၤဝဲဒၣ်တၢ်ပတုာ်တၢ်ခးဒီးသုးမီၤစိရိၤလံန့ၣ်လီၤ. အဝဲန့ၣ်အီၤဒုဒီး ပကတဲသကိးအံၤလၢလီၢ်ခံကတၢၢ်တၢ်ဂ့ၢ်တခါန့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ ပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ကလံၤစိးလၢအမ့ၢ်ဝဲဒၣ် မၠၣ်ပတၢၣ်သဝီကျဲမုၢ် ဒီးလဲၤထီၣ်ဝဲဒၣ်ဆူတီနီၢ်ကစၢၢ် အီပူၤတဲအကျဲတကပၤန့ၣ် သုးမီၤစိရိၤ BGF, DKBA ဒီး PC သုးပာ်ဖှိၣ်သုးကျိၤ ဟဲထီၣ်ဝဲအဃိ ဟီၣ်ကဝီၤဖဲန့ၣ်သဝီအဖျၢၣ် 20 ပှၤသဝီဖိနီၣ်ဂံၢ်ကအိၣ်ထီၣ်ဘးဝဲလၢအဂၤ 30,000 ဘျဲၣ်ဃၣ်ဃၣ် ဘၣ်သုးလီၢ်သုးကျဲဒီးဘၣ်ဃ့ၢ်အိၣ်ကဒုဝဲဒီးတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. KNLA သုးပာ်ဖှိၣ်ပှၤဘၣ်မူဘၣ်ဒါတဂၤစံးဝဲ ခီဖျိသုးမီၤစိရိၤ ဒီး BGF ဒီး DKBA PC သုးကျိၤအံၤ ဟဲထီၣ်ဒီး တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA, KNDO, PDF သုးပာ်ဖှိၣ်တကပၤ ကဲထီၣ်အသးဒိၣ်ဒိၣ်မုၢ်မုၢ် ကိးမုၢ်နံၤဒဲးလီၤ. ဟီၣ်ကဝီၤသဝီဖိသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်အိၣ်ကဒုဝဲဒၣ်န့ၣ်လီၤ. ဒီးအဝဲစံးဝဲ ဆၢကတီၢ်ခဲအံၤ တၢ်ဒုးဒုးကဲထီၣ်ကိးမုၢ်နံၤဒဲးလီၤ. သုးမီၤစိရိၤ BGF ဒီး DKBA PC သုးပာ်ဖှိၣ် ဟဲထီၣ်ဝဲသုးကျိၤလွံၢ်ဘိ, သုးကျိၤဖးဒိၣ်န့ၣ်လွံၢ်ဘိ, ဒီးသုးဂံၢ်ဘါန့ၣ် ကအိၣ်ဝဲဒၣ်လၢကထိလီၤ. အဝဲသ့ၣ်သုးကျိၤဖးဒိၣ်လွံၢ်ဘိန့ၣ် လၢသုးကျိၤဖးဒိၣ်လွံၢ်ဘိန့ၣ် တဘိန့ၣ် အဝဲသ့ၣ်နီၤဖးလီၤကဒီးဝဲဒၣ်သုးကျိၤဖိလွံၢ်ဘိစ့ၢ်ကီး ခီပညီသုးကျိၤဖးဒိၣ်န့ၣ်လွံၢ်ဘိ, အဝဲဒီးသုးကျိၤဖးဒိၣ်တဘိန့ၣ် ပြါလီၤကဒါဝဲဒၣ်အဒ့န့ၣ် ခီပညီဒ်သိး အဝဲသုးကျိၤဖိန့ၣ်လွံၢ်ဘိကဒီး, အသုးကျိၤဖိလွံၢ်ဘိန့ၣ် အပှၤနီၣ်ဂံၢ်ကအိၣ်ဝဲဒၣ်လၢအဂၤ 70 ဃၣ်ဃၣ်န့ၣ်လီၤ တဲဝဲဒၣ်မ့ၢ်နီၤ, အဂၤ 70 ဃၣ်ဃၣ်ဒီးဟဲထီၣ်ဝဲဒ်န့ၣ်လီၤ. ဒီးဆၢကတီၢ်ခဲအံၤ လီၤဆီဒၣ်တၢ်သဝီဒ်အမ့ၢ်ဝဲဒၣ်ထံဖိစါ နၢ်ၡူမ့ၣ်, မံဖးလဲၢ်, နီၣ်တပှဲး, ကိးဒၣ်လၢ နီၣ်ကိ, နီၣ်ကိ, သဝီတဖၣ်အီၤဒ်န့ၣ် အိၣ်ဝဲဒၣ်လၢ KNU ဖၣ်ကီၢ်ရ့ၣ်လၢ ခီပညီသုးက့ 7 ဟီၣ်ကဝီၤပူၤတနီၤဒီး တၢ်လီၢ်ဟီၣ်ကဝီၤဖဲန့ၣ်သဝီဒ် သဝီလၢပကိးဒီမုၢ်ကီးလွံၢ်ဖျၢၣ်အံၤမ့ၢ်နီၤ, KNLA KNDO သုးပာ်ဖှိၣ်တဖၣ် ဆှၢပူၤဖျဲးက့ၤဝဲသဝီဖိသ့ၣ်တဖၣ်ဝံၤလံန့ၣ်လီၤ. သဝီဖိတဖၣ်န့ၣ် မ့ၢ်ကွၢ်ကဒါက့ၤ စးထီၣ်လၢ တနံၤဆါနဘူအဝ့ၢ်မ့ၢ်နီၤ မၠၣ်ပတၢၣ် တုၤလၢထံဖိစၢ်အံၤဒုး လၢတၢ်ဘၢၣ်စၢၤကျဲမုၢ်ယၢ်ခီယၢ်ခီကပၤန့ၣ် သဝီအိၣ်ဝဲဒၣ်ခဲလၢာ်န့ၣ် အဖျၢၣ် 20 ဃၣ်ဃၣ်, ဒီးသဝီဖိပှၤနီၣ်ဂံၢ်ကအိၣ်ဝဲအဂၤ 30,000 ဘျဲၣ်ဃၣ်ဃၣ်န့ၣ် ကဲထီၣ်ပှၤဃ့ၢ်မှံဟးဖျိးန့ၣ်လီၤ. ပှၤသဝီဖိအဂၤတနီၤဃ့ၢ်ပူၤ ဘၣ်ဆၣ်တနီၤန့ၣ် ဘၣ်အိၣ်တ့ၢ်လၢသဝီပူၤအိၣ်ဝဲလီၤ. ဘၣ်ဟးဃ့ၢ်တမှံအိၣ်ဝဲလၢကျိးပူၤ ပှၢ်လၢ်ကျါဒ်န့ၣ်အိၣ်ဝဲလီၤ. သုးမီၤစိရိၤ DKBA ဒီး BGF PC သုးပာ်ဖှိၣ်တဖၣ်မ့ၢ်ထံၣ်န့ၢ်ဝဲသဝီဖိလၢပှၢ်လၢ်ကျါမ့ၢ်ဂ့ၤ, လၢလဲၤဃ့ၢ်အိၣ်ကဒုလၢကျိးပူၤမ့ၢ်ဂ့ၤန့ၣ် ဖီၣ်ဝဲ သမံသမိးဝဲ ဒိဝဲတီၢ်ဝဲ, ဒီးဟးမၢဝဲလၢပှၤကဘၣ်လဲၤနဲၣ်န့ၢ်အဝဲသ့ၣ် လၢ KNLA သုးပာ်ဖှိၣ်အိၣ်တၢ်လီၢ်အိၣ်ဖဲလဲၣ်, ဒီးပှၤမ့ၢ်တဲလၢတသ့ၣ်ညါဘၣ်ဒီးဖီၣ်ဆၢဝဲညီ မၤဝဲလၢသုးကျိၤတၢ်ဒီသဒၢဒ်န့ၣ်ကဲထီၣ်ဝဲလီၤ. သဝီဖိတနီၤလဲၤတဘၣ်ဃ့ၢ်တဘၣ်ဘၣ်ဒီး လဲၤဃ့ၢ်အိၣ်ကဒုစ့ၢ်ကီးလၢသီခါဖၠၣ်, သီခါဘၣ်အုၣ်ကီၤသး ဒီးသီခါဘၣ်တဲလၢတကးစ့ၢ်ကီးဒ်န့ၣ်အိၣ်ဝဲလီၤ. သနာ်က့လဲၤအိၣ်လၢသီခါဖၠၣ်သုးမီၤစိရိၤ ကဘီယူၤဟဲတ့ၢ်လီၤဒီးမ့ၣ်ပိၢ် တကးဘၣ်ဟဲကွံာ်လီၤဒီး drone အဃိ လဲၤလဲၤဃ့ၢ်အိၣ်စ့ၢ်ကီးတဘူၣ်ဘၣ်, ကဟးအီၣ်တၢ်ဟးအီတၢ်ဒီးတဘၣ်ဘၣ်န့ၣ်လီၤ. လီၤဆီဒၣ်တၢ်ခဲအံၤ ပိာ်မုၣ်တဖၣ်အဂီၢ်န့ၣ် တၢ်ကီတၢ်ခဲ တၢ်ဘၣ်ယိၣ်အါဝဲလီၤ. သုးမီၤစိရိၤ DKBA PC BGF သုးပာ်ဖှိၣ်တဖၣ်အံၤ မ့ၢ်ထံၣ်ပိာ်မုၣ်န့ၣ် ဖီၣ်ဆူၣ်မၤတရီတပါဝဲအိၣ်ဝဲလီၤ. သးပှၢ်မ့ၢ်ဂ့ၤ သးစၢ်မ့ၢ်ဂ့ၤန့ၣ် အဝဲသ့ၣ်တဒွးဝဲဘၣ်, အဝဲန့ၣ်ရှဲရှဲဖိလီၤမ့ၢ်နီၤ. ဒီးသဝီတနီၤဒ်အမ့ၢ်ဝဲဒၣ် မၠၣ်ပတဲၣ် နီၣ်တမး ကိးဒၣ်နီၣ်တမး နီၣ်တပှဲၤ နီၣ်မံၣ် နီၣ်မံၣ် ကီၢ်ဖးယၣ် ဒီးအဝဲဒၣ်ပသ့ၣ်ညါလၢတန့ဆါနီၤ ယံၤကွဲဒီး ကျဲမုၢ်ကပၤသဝီတဖၣ်ဒ်န့ၣ်န့ၣ် သဝီဖိလၢန့ၣ်တကပၤဟီဒုန့ၣ် တဲဝဲဒၣ်မ့ၢ်နီၤ လၢကလဲၤလၢဝ့ၢ်ပူၤစ့ၢ်ကီး သုးမီၤစိရိၤ BGF DKBA PC တဟ့ၣ်အခွဲးဘၣ်ပံးဝဲ ကဃ့ၢ်တၢ်ဒုးလၢတၢ်လီၢ်ဂၤစ့ၢ်ကီး သုးမီၤစိရိၤ DKBA PC BGF ကဝီၤတံၢ်ဝဲအဃိ ဃ့ၢ်တပူၤလဲၤတဘၣ်ဘၣ်ဒီး ဘၣ်အိၣ်ကတာ်ထီသဝီပူၤ အိၣ်လၢတၢ်ပျံၤတၢ်ဖုးအပူၤဒ်န့ၣ်အိၣ်ဝဲဒၣ်န့ၣ်လီၤ. သုးမီၤစိရိၤသုးကျိၤပာ်ဖှိၣ်အံၤ မ့ၢ်ဝဲဒၣ် သုးမီၤစိရိၤ DKBA ပိာ်ပံၣ်အပှၤ PC နွံသၢဖျၢၣ်အပှၤ PC ခူသိလိအပှၤ သ့ၣ်တဖၣ်န့ၣ်လီၤ. ခီဖျိဟီၣ်ကဝီၤတၢ်လီၢ်လၢ KNU ဖၣ်အၣ်ကီၢ်ရ့ၣ်တန့ဆါကီၢ်ဆၣ်တကပၤန့ၣ် မ့ၢ်လၢ သုးက့နွံဟီၣ်ကဝီၤန့ၣ် PC တၢ်ပၢတနီၤဟီၣ်ကဝီၤတၢ်ဒုးကဲထီၣ်အဃိ သုးမီၤစိရိၤအံၤန့ၣ် မၢဝဲဒၣ် PC နွံသၢဖျၢၣ်အပှၤသ့ၣ်တဖၣ်လၢ ကဟူးဂဲၤဒီးဟးနဲၣ်ကျဲအဃိ လၢတၢ်ဒုးကတီၢ်အပူၤန့ၣ် တၢ်ဒုးကတီၢ်န့ၣ် အပူၤန့ၣ် တကပၤနီၤ ပၣ်ဒီး PC ပၣ်ဒီး PC BGF DKBA အဃိ သ့ၣ်ညါစ့ၢ်ကီး အဝဲသ့ၣ်သ့ၣ်ညါစ့ၢ်ကီးဟီၣ်ကဝီၤတၢ်အိၣ်သးအဃိ တၢ်ဒုးတၢ်ကီတၢ်ခဲဒုးအိၣ်ဝဲဒၣ်လီၤအဂ့ၢ်န့ၣ် KNLA သုးပာ်ဖှိၣ်တပၤစံးဝဲလီၤ. ခီပညီန့ၣ် ပၣ်ဒီးပှၤသ့ၣ်တဖၣ်လီၤဒုးန့ၣ် အိၣ်ဒီးနသူၣ်နကျါလီၤတၢ် ကီခဲယံၤမ့ၢ်နီၤ ဒ်န့ၣ် ဘၣ်ဆၣ်သနာ်က့ ပဂုာ်ကျဲးစၢးတြီဆၢဒုးဆၢလၢအဂ့ၤကတၢၢ်လီၤ. အဝဲသ့ၣ်သုးကျိၤဒုးဂုာ်ကျဲးစၢးဟဲထီၣ်သဖှူတၢ်တပှၢ်လီၤ. သနာ်က့ဟဲထီၣ်ဝဲတဖျိကီးတီၤဒဲးဘၣ်. ခီပညီဟဲထီၣ်ဝံၤဒီးဂုာ်ခံ ဂုာ်ခံဝံၤဒီးဟဲထီၣ်လီၤ. ပဝဲ KNLA KNDO PDF ဒီးတၢ်ပၢၢ်ဆၢသုးပာ်ဖှိၣ်သိမုၢ်သုးသ့ၣ်တဖၣ်အံၤ ပကျိချံလၢပခးအံၤ တမ့ၢ်လၢပခးပပှၤကလုာ်ဘၣ်, ပခးပဒုၣ်ပဒါလီၤ. ပပှၤကလုာ်နာ်က့ပၣ်လၢဒုၣ်ဒါကျါအဃိတၢ်န့ၣ် မ့ၢ်ဒၣ်ဒုၣ်ဒါလီၤန့ၣ် အဝဲစံးဝဲလီၤ. အဝဲန့ၣ်ရှဲလီၤဒီပုၢ်ဒီဝဲၢ်မ့ၢ်နီၤ. စးထီၣ်လၢလါအီးကထိဘၢၣ် 27 သီ 28 သီ 29 သီ 2025 အံၤမ့ၢ်နီၤ ခီပညီစဲးတဲာ်သးသၢသီ ဒီးပမ့ၢ်တဲလၢကညီကီၢ်တပၤခဲဒုးသီ 30 လံ ဒ်န့ၣ်မ့ၢ်နီၤ. ဒီးဟီၣ်ကဝီၤသဝီဒ်အမ့ၢ် ထံဖိစၢ် မၠၣ်ပတဲၣ် ယၤကိၣ် ကၠီၤၡၣ်ကိ ကိးဒၣ်လၢကွံမီၣ်တဲာ် ကွံမီၣ်တဲာ်ဟီတခါမ့ၢ်နီၤ ကိးတဘၣ်အံၤဘၣ်. ဟီၣ်ကဝီၤသဝီဖဲန့ၣ် KNLA သုးပာ်ဖှိၣ်ဒီး သုးမီၤစိရိၤသုးပာ်ဖှိၣ်ဘၢၣ်စၢၤတၢ်ဒုးကဲထီၣ်ဝဲသၢတီၤဒိၣ်ဒိၣ်မုၢ်မုၢ်တုၤလၢခဲအံၤဖၢမုၢ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲသုးမီၤစိရိၤအသုးတဖၣ်ဒွဲၣ်အူကွံာ်ဝဲကမျၢၢ်အဟံၣ် 114 ဖျၢၣ်ဖဲကီၢ်သူလ့ၤတၢ်ပၢဟီၣ်ကဝီၤပူၤနီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ် ဘၣ်တၢ်ကွဲးလီၤဝဲတၢ်ကစီၣ်အံၤဖဲလါအီးကထိဘၢၣ် 28 သီ ပသ့ၣ်ညါလၢမဟါကတနံၤလံ 2025 နံၣ်လၢ KNU လီၢ်ခၢၣ်သးတကပၤ သုးမီၤစိရိၤအသုးကျိၤဟဲထီၣ်ဒီးဒွဲၣ်အူကွံာ်ဝဲကမျၢၢ်အဟံၣ် 114 ဖျၢၣ်ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် ဒီးဘျ့ၣ်တဝဲၤကီၢ်ရ့ၣ်အပူၤန့ၣ်လီၤ. သုးမီၤစိရိၤသုးကျိၤသ့ၣ်တဖၣ်လၢအမ့ၢ်ဝဲဒၣ်သုးရ့ၣ် သၢဝးလွံၢ် လွံၢ်ဝးလွံၢ် လွံၢ်ဝးယဲၢ် sorry လွံၢ်ဝးသၢ လွံၢ်ဝးလွံၢ် လွံၢ်ဝးယဲၢ်သ့ၣ်တဖၣ်အံၤ ဟဲထီၣ်ဒီးဒွဲၣ်အူကွံာ်ဝဲကမျၢၢ်အဟံၣ် 42 ဖျၢၣ်လၢအတဘၣ်ဃးဒီးတၢ်ဒုးတၢ်ယၤဘၣ်န့ၣ်လီၤ. ဒ်န့ၣ်အသိးဖဲ 2025 နံၣ် လါအီးကထိဘၢၣ် 10 သီအနံၤန့ၣ် သုးမီၤစိရိၤသုးကျိၤသ့ၣ်တဖၣ်ဟဲထီၣ်ဆူကီၢ်ရ့ၣ်ချၢၣ်လွံၢ်ထူၣ် လၢအမ့ၢ်ဝဲ မူကီၢ်ဆၣ် ကွ့ဒၣ်လၣ်ကၠံသဝီပူၤဒီးဒွဲၣ်အူကွံာ်ဝဲကမျၢၢ်ဟံၣ်ဖဲန့ၣ် 72 ဖျၢၣ်န့ၣ်လီၤ. သုးမီၤစိရိၤလၢဟံးန့ၢ်ဆူၣ် ထံကီၢ်တၢ်စိတၢ်ကမီၤတဖုအံၤ ဒ်သိး မၤဝဲတၢ်ဃုထၢအယီၤအဘျၣ်ကန့ၢ်အဂီၢ် ဟီၣ်ကဝီၤလၢအမ့ၢ်ဝဲ ဟီၣ်ကဝီၤလၢအဝဲသ့ၣ်ပၢၤဃာ်ဝဲသ့ၣ်တဖၣ်ဒ် ပၢၤဃာ်ဝဲသ့ၣ်တဖၣ်န့ၣ်န့ၣ် ဒုးနဲၣ်ဖျါဝဲဒ်သိးတၢ်မုာ်တၢ်ခုၣ်အိၣ်ဝဲ ဘၣ်ဆၣ်မ့မ့ၢ်လၢကီၢ်သူလ့ၤဟီၣ်ကဝီၤဒီးတၢ်ပၢၢ်ဆၢဟီၣ်ကဝီၤပူၤတခီ အဝဲသ့ၣ်ပညိၣ်ခးဝဲကမျၢၢ်သ့ၣ်တဖၣ်လၢကဘီယူၤကျိဖးဒိၣ်ဒီး drone သ့ၣ်တဖၣ် အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. အဝဲန့ၣ်ရှဲလီၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ ကလုာ်ဒူၣ်ဖီၣ်စုကဝဲၤလၢပသ့ၣ်ညါဝဲလၢအမ့ၢ်ဝဲဒၣ်ပလီၢ်တအါပလီၢ်မ့ၢ်နီၤ ကိးလီၤသးလၢ PSLF ဒီး TNLA နီၤ တၢ်တဖုအံၤန့ၣ် မၤဝဲတၢ်ပတုာ်တၢ်ခးဒီးသုးမီၤစိရိၤလံ. ဆၢကတီၢ်ဖဲလါအီးကထိဘၢၣ် 27 သီ ဒီး 28 သီ 2025 နံၣ်န့ၣ် TNLA ဒီးသုးမီၤစိရိၤမၤဝဲတၢ်ထံၣ်လိာ်တၢၣ်ပီသကိး ဒီးမၤဝဲတၢ်ထံၣ်လိာ်တၢၣ်ပီသကိးဒီးသုးမီၤစိရိၤန့ၣ် ပှဲၤထီၣ်ဝဲဒၣ်ခွံဘျီတဘျီန့ၣ်လီၤ. တၢ်ထံၣ်လိာ်တၢၣ်ပီသကိးခွံဘျီတဘျီ မူၤတၢ်ရဲၣ်တၢ်ကျဲၤအံၤ ပလီၢ်ကီၢ်စဲၣ် တၢ်ထူၣ်ဖျဲးသုးကရူၢ် PSLF TNLA သုးရိၣ်မဲခိၣ်ကျၢၢ်ခံလၢအမ့ၢ်ဝဲ တၢ်စုကၠါနီၤ တီခိၣ်ရိၣ်မဲဝဲအပှၤဒီးခၢၣ်စးသ့ၣ်တဖၣ်ဒီး သုးမီၤစိရိၤ သုးမီၤစိရိၤ သုးရိၣ်မဲခိၣ်ကျၢၢ်ခံ ဟံးမူဒါလၢအမ့ၢ်ဝဲဒၣ် အဝဲ NSPNC မ့ၢ်နီၤ ခီပညီသုးမီၤစိရိၤ အဝဲတၢ်မုာ်တၢ်ခုၣ်တၢ်သဘျ့ကရၢအဖှဲးမ့ၢ်နီၤ လၢအဝဲမ့ၢ်ဝဲဒၣ်အမံၤမ့ၢ်ကိကိအူ ဒီးအပှၤသ့ၣ်တဖၣ်န့ၣ် အဝဲသ့ၣ်မၤဝဲတၢ်ထံၣ်လိာ် အဝဲတၢၣ်ပီသကိးဒီး အဝဲ TNLA လၢတရူးကီၢ်တပၤလၢကူမဲမ့ၢ်နီၤ မ့ၢ်တဲလၢကူမဲ ကီၢ်ဆၣ်ဖဲန့ၣ် လၢတရူးကီၢ်တပၤဖဲန့ၣ်နီၤ လဲၤမၤဖဲန့ၣ်လီၤ တက့ၢ်ဝဲဒ်န့ၣ် မ့ၢ်လဲၤလဲၤန့ၣ် လဲၤမၤဝဲဖဲန့ၣ် ဒီးထံၣ်လိာ်သးဒီးဖဲန့ၣ်ဒီး တရူးစ့ၢ်ကီးနီၤ ကဲဝဲဒၣ်ထံကီၢ်ခၢၣ်စးတဘ့ၣ်လၢ ဘှါရှဲန့ၢ်ဝဲဒၣ်ပှၤခံဖုအံၤအတၢ်ဂ့ၢ်ကီ ဒီးဆၢတဲာ်န့ၢ်ဝဲဒၣ် အဝဲသ့ၣ်တၢ်သူၣ်လီၤပလိာ်သးလီၤပလိာ် တၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. တရူးတၢ်ရဲၣ်တၢ်ကျဲၤန့ၣ် အဝဲသ့ၣ်ခံဖုအံၤလီၢ်ခံဝံၤ အဝဲသ့ၣ်ခံဖုအံၤ တူၢ်လိာ်သးလီၤပလိာ်ဝဲဒီး ခီပညီ TNLA ဒီးသုးမီၤစိရိၤဆဲးလီၤဝဲဒၣ်တၢ်ပတုာ်တၢ်ခးလံဃံဃာ်န့ၣ်လီၤ. TNLA တကပၤထုးထီၣ်ပာ်ဖျါဝဲဒၣ်တၢ်ဂ့ၢ်န့ၣ်လီၤ. ဖဲတၢ်ထံၣ်လိာ်တၢၣ်ပီဘျီဝဲန့ၣ် တရူးထံကီၢ်ပဒိၣ်ခၢၣ်စးလၢအမ့ၢ်ဝဲဒၣ် Master တီရှံ အမံၤလၢ တီရှံကၠိ အမံၤလၢတီရှံကၠိ ဘှါရှဲန့ၢ်ဝဲဒၣ် TNLA ဒီးသုးမီၤစိရိၤတၢ်ဘၣ်သးသ့ၣ်တဖၣ်န့ၣ်လီၤ. ဆၢတဲာ်ဝဲသုးမီၤစိရိၤသ့ၣ်တဖၣ်ကဘၣ်ပတုာ်ကွံာ်ဝဲ အသုးကျိၤတၢ်ဟဲထီၣ်ဆူ TNLA ဟီၣ်ကဝီၤ ဒီးဟီၣ်ကဝီၤတၢ်လီၢ်လၢ TNLA ထီၣ်မၤန့ၢ်ဝဲ ဒ်အမ့ၢ်ဝဲဒၣ် မူကိၣ် မူမ့ၣ်ဝ့ၢ်တဖၣ်န့ၣ် ကဘၣ်က့ၤဟ့ၣ်လီၤက့ၤဝဲဆူသုးမီၤစိရိၤအအိၣ်န့ၣ်လီၤ. တၢ်ဂ့ၢ်ဝဲန့ၣ်ဝံၤဒီး အဝဲသ့ၣ်ခံဖုဒိးန့ၢ်ဘၣ်တၢ်သးလီၤပလိာ်ဒီး တၢ်မၤဝဲတၢ်ထံၣ်လိာ်တၢၣ်ပီသကိးခွံဘျီတဘျီအံၤ စးထီၣ်ဝဲဒၣ်ဖဲလါအီးကထိဘၢၣ် 27 သီ 28 သီ 2020 ဒီးဖဲလါအီးကထိဘၢၣ် 29 သီ မုၢ်ထူၣ် 12 နၣ်ရံၣ်န့ၣ် အဝဲသ့ၣ်ဆဲးလီၤသကိးဝဲ အဝဲ တၢ်ပတုာ်တၢ်ခးစုပနီၣ်အဃိ ကယဲၢ်မ့ၢ်ဟီၣ်ကဝီၤတၢ်လီၢ်လၢ TNLA ဒီးသုးမီၤစိရိၤ အဘၢၣ်စၢၤ တၢ်ဒုးကဲထီၣ်တ့ၢ်တဖၣ် ဒီးဟီၣ်ကဝီၤတၢ်လီၢ်လၢထၣ်ဖ့ၣ်ဆၢ သုးတပၤဒီးတပၤဟဲထီၣ်အိၣ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ခံဖု မ့ၢ်နီၤ အဝဲသ့ၣ်ခံဖုအံၤထုးလီၤက့ၤဝဲဒၣ်အသုးခဲလၢာ်န့ၣ်လီၤ. TNLA အံၤမ့ၢ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤလၢအဂံၢ်ဘါဂ့ၤတဖု, ဘၣ်ဆၣ်ခီဖျိဟံးဝဲတၢ်သနံး တၢ်တိစၢၤမၤစၢၤ လၢတရူးအဃိ ဖဲလါအီးကထိဘၢၣ် 27 သီ 2023 အနံၤန့ၣ် ကိးကး TNLA လၢအမ့ၢ်ဝဲ MNDAA မ့ၢ်နီၤ ဒီး TNLA ဒီး AA ဒီး PDF သ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်ထီၣ်အသး အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢဝးခံနွံဒံးယၤရဲၣ်ကျဲၤ 102 စစ်ဆင်ရေး ဒီးဟီၣ်ကဝီၤတၢ်လီၢ်လၢယိၤဒိၣ်ကီၢ်စဲၣ်ကလံၤစိးတဖၣ်တပၤ ဘၣ်ဃးဒီးဝ့ၢ်ဒ်အမ့ၢ်ဝဲဒၣ် ကၠီၣ်မဲ, သီပေါ, နမ်စၣ်, မူလိၤ, မၠဲၣ်မၣ်, မၠဲၣ်တူၣ်, နမ်တူၣ်, ကိးခၣ်, နီၣ်ချိၣ်, နမ်ခမ်း, မူမီၣ်, မူငီၣ်, ဒီးတဲဝဲဒၣ် ခီဃီၤတုၤလၢမါတလ့ကီၢ်ခီ လၢကီၢ်ပယီၤခၢၣ်သးဒ်အမ့ၢ်ဝဲ မူကိ မူမ့ၣ်သ့ၣ်တဖၣ်န့ၣ် အဝဲသ့ၣ်ထီၣ်မၤန့ၢ်ဝဲဒီး ထံကီၢ်ဒီတဘ့ၣ်ပှၤပတြၢၤအဝဲသ့ၣ်ဒိၣ်မးလီၤ. ဒီးဖဲန့ၣ်အခါန့ၣ် ပမ့ၢ်ကွၢ်ကဒါက့ၤလၢကညီဟီၣ်ကဝီၤန့ၣ် ပှၤထံၣ်စံးပကညီဖိသ့ၣ်တဖၣ်ဒိၣ်မးလီၤ. KNU KNLA တကပၤတၢ်ဟူးတၢ်ဂဲၤတအိၣ် ပှၤဆိကမိၣ်ဒိၣ်ဝဲဒၣ် 102 ဒံးယၤရဲၣ်ကျဲၤအံၤဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ ခီဖျိလၢတရူးတကပၤ ပတုာ်က့ၤအဝဲသ့ၣ်တၢ်တိစၢၤမၤစၢၤဒီး ရ့လိာ်က့ၤဒီးသုးမီၤစိရိၤအဃိ ပဒ်တရူးဖီၣ်ပျံၤဘှါစဲဝဲအသိး MNDAA ကိးခၣ်ဒီး TNLA အံၤ ဘၣ်ပတုာ်ကွံာ်ဝဲတၢ်ခးဒီးသုးမီၤစိရိၤန့ၣ်လီၤ. ဟီၣ်ကဝီၤတၢ်လီၢ်လၢ ထီၣ်န့ၢ်တဖၣ်န့ၣ်မ့ၢ်နီၤ ခီပညီဘၣ်ဟ့ၣ်လီၤက့ၤဝဲသုးမီၤစိရိၤခဲလၢာ်လီၤ. ဒီးပမ့ၢ်ကွၢ်ဒၣ်ခဲဒုးအိၣ်တီၢ် AA တဖုဒံးမ့ၢ်နီၤ ခဲဒုးဆူၣ်ဒုးဆူၣ်ဒိၣ်မးနီၤ ပသ့ၣ်ညါန့ၣ်ဒ်လဲၣ်ဒီပုၢ်ဒီဝဲၢ်နီၤ ခဲဒုးပကညီဖိအကျါတနီၤနီၤ ပှၤပာ်ဒိၣ်ပာ်ထီဝဲ AA ဒိၣ်မးနီၤ ပာ်ဒိၣ်ကလုာ်ဂၤမ့ၢ်နီၤ ပမ့ၢ်တဲန့ၣ် အကစၢ်တၢ်ပၢၢ်ဆၢအီၤဒုးန့ၣ် အဝဲထံၣ်ဆံးက့ၤဝဲနီၤ တူၢ်ဘၣ်ဝဲတမံၤယဲၢ်မ့ၢ်နီၤ ဒီးလၢသၢဝးခံနံၣ်ဒံး အရဲၣ်ကျဲၤစးထီၣ်အသးသီသီအခါန့ၣ်လံမ့ၢ်နီၤ ပှၤအါဂၤဒုးကသ့ၣ်ညါလီၤ ပှၤလၢနၢ်ပၢၢ်ထံရူၢ်ကီၢ်သဲးလၢအထီတဖၣ်န့ၣ် ဒုးကသ့ၣ်ညါ ယဲစ့ၢ်ကီးနာ်က့ယတခါမၤဘၣ်ဝံၤလံမ့ၢ်နီၤ ပှၤတကလုာ်လၢနကဒုးတၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ ခီပညီတၢ်လၢတၢ်ဒုးတၢ်ယၤန့ၣ် တမ့ၢ်လၢနစုကဝဲၤဂ့ၤ နကျိချံပှၤသၣ်ဂ့ၤ နပှၤသုးဂံၢ်ဘါအါမး နဒုးတၢ်နၢၤထီဘိတမ့ၢ်ဘၣ်. ပၢပြးထံရူၢ်ကီၢ်သဲးမုၢ်ကျိၤဝဲၤကွာ် ပှၤဂ့ၢ်ဝီ တၢ်အိၣ်သး နမ့ၢ်တနၢ်ပၢၢ်ဘၣ်န့ၣ် သတူၢ်ကလာ်တၢ်သ့ၣ်တဖၣ်န့ၣ် နစုကဝဲၤဂ့ၤဖဲလဲၣ်ဂ့ၤဂ့ၤ, နသုးဂံၢ်ဘါဂ့ၤဖဲလဲၣ်ဂ့ၤဂ့ၤ, နသုးကဲထီၣ်က့ၤပှၤသုး နစုကဝဲၤကဲထီၣ်က့ၤပှၤတၢ်စုကဝဲၤဒ်န့ၣ်လီၤမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီး ပသ့ၣ်ညါလၢတရူးတကပၤန့ၣ်နီၤ ဖဲန့ၣ်အခါန့ၣ် ခီဖျိလၢ အဝဲသ့ၣ်တၢ်ဆီၣ်ထွဲမၤစၢၤဟဲလၢတရူး ပမ့ၢ်တဲန့ၣ်နီၤ အဝဲသ့ၣ်ဒုးဝဲဒၣ်တၢ်လီၢ်သ့ၣ်တဖၣ်ဖျိးပြူၤပြူၤလီၤ မၤန့ၢ်ဝဲဒၣ် သုးမီၤစိရိၤအဝဲဒၣ်ပကတဲယၤလဲၣ် အ ဗျူဟာ ဒီဒူၣ်, သုးမီၤစိရိၤ ဗျူဟာ သုးကလၢၤသ့ၣ်တဖၣ်န့ၣ် ဒီဒူၣ်ဒီထၢလီၤ မၤန့ၢ်ဝဲဒၣ်ဒီးသတူၢ်ကလာ်န့ၣ် ခီဖျိလၢ တရူးထုးက့ၤသးထးကနၤလီၤဒ်န့ၣ် တၢ်သ့ၣ်တဖၣ်န့ၣ် ဘၣ်က့ၤလီၤက့ၤဝဲ ဘၣ်က့ၤဝဲဒၣ်ပကတဲယၤလဲၣ် ဘၣ်က့ၤက့ၤဝဲဒၣ် တဖျးမဲာ်လၢကဲထီၣ်သုးမီၤစိရိၤအတၢ်မ့ၢ်နီၤ. ဒီးပမ့ၢ်က့ၤကွၢ်ကဒါက့ၤန့ၣ် အဝဲသ့ၣ်ပၢၤဃာ်ဝဲဒၣ်န့ၣ် အသုးဂံၢ်ဘါဒီးပကညီသုးဂံၢ်ဘါန့ၣ် ပမ့ၢ်က့ၤထိၣ်သတြီၤန့ၣ် ကွၢ်သိဒီးထံညါ အဝဲသ့ၣ်သုးဂံၢ်ဘါဒီးအါ စုကဝဲၤဒီးဂ့ၤ ဒီးအဝဲသ့ၣ်န့ၣ်ကျိၣ်စ့ဒီးနၢၤ ဒီးပသ့ၣ်ညါတကပၤန့ၣ် တရူးန့ၣ် အဝဲတရံးဆိဝဲဒၣ် ပယီၤဒီးတရူးန့ၣ် အဝဲဖီၣ်ဃံးဆိဝဲဒၣ်လၢဝး ဖီၣ်ဃံးဆိဝဲဒၣ်လၢဝးန့ၣ် ခီဖျိလၢဝးန့ၣ် အိၣ်ဒီးတၢ်ခွဲးတၢ်ယာ်သဘျ့လၢထုးထီၣ်တၢ်စုကဝဲၤ ဒီးကျိၣ်စ့နၢၤ မၤတၢ်မုၢ်တၢ်ဘီ free လီၤ. ဒီးအဝဲသ့ၣ်တဖၣ်န့ၣ် ဆီၣ်ထွဲဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်လၢ ကလုာ်ဒူၣ်ဒ်ပသ့ၣ်ညါဝဲဒၣ် ခီပညီဒ်သိး MNDAA မ့ၢ်ဂ့ၤ TNLA မ့ၢ် AA မ့ၢ်ဂ့ၤန့ၣ် ဝးန့ၣ်မၤစၢၤဝဲပှဲၤပှဲၤလီၤ. ဒီးလၢခံလီၤဒ်န့ၣ် တုၤလၢဝးတကပၤန့ၣ် ပယီၤဒီးတရူးဖီၣ်ဃံးဝဲသ့ၣ်လီၤန့ၣ် အဝဲသ့ၣ်ပတုာ်က့ၤဝဲဒၣ် ဆၢတဲာ်ဝဲတၢ်အိၣ်ဖှိၣ် ကိးဝဲဒၣ်တၢ်အိၣ်ဖှိၣ်မ့ၢ်နီၤ. သု ပှၤလၢနၢ်ဟူကွၢ်တၢ်ကစီၣ်မုၢ်ဝဲကထံၣ်ဝဲလီၤမ့ၢ်နီၤ ဖဲအပူၤကွံာ်တလါ ခံလါတလါန့ၣ် ခီပညီဖဲလါ August န့ၣ်နီၤ အဝဲကိးဝဲဒၣ်တၢ်အိၣ်ဖှိၣ်လၢ TNLA မ့ၢ်ဂ့ၤ ရှမ်း မ့ၢ်ဂ့ၤ အဝဲကိးကၣ်မ့ၢ်ဂ့ၤ ဒ်န့ၣ်ဒီး AA မ့ၢ်ဂ့ၤ လၢအဝဲတဲဝဲလၢ အဝဲသ့ၣ်ကပတုာ်က့ၤဝဲဒၣ်တၢ်တိစၢၤမၤစၢၤလၢကလုာ်ဒူၣ်ဖိသ့ၣ်တဖၣ် တၢ်ဟူးတၢ်ဂဲၤ ခီပညီတၢ်စုကဝဲၤသ့ၣ်တဖၣ်န့ၣ် အဝဲတဟ့ၣ်လၢၤဘၣ်. ဒီးဖဲန့ၣ်တထံၣ်လီၤဒုန့ၣ် ခံထံၣ်ထံၣ်အီၤဒုန့ၣ် ပကတဲလဲၣ် အဝဲ တရူးအီၤဒီးပယီၤစ့ၢ်ကီး တရူးအီၤဒီးပယီၤလီၤဒု အဝဲသ့ၣ်အီၤဒုဂံၢ်ဘါတအိၣ်လၢၤဘၣ်. ခီပညီန့ၣ် အဝဲတၢ်ဟူးတၢ်ဂဲၤအီၤဒီးစှၤ ခီဖျိလၢအသ့ၣ်ခိၣ်နၢ်သ့ၣ်တဖၣ်န့ၣ် တၢ်ကးသးအီၤဒုန့ၣ် တၢ်ခဲလၢာ်န့ၣ် အးလီၤဝဲတရူး, တရူးမ့ၢ်ဝံၤဒီးအဝဲသ့ၣ်ဝံၤဒ်န့ၣ် တရူးတရူးတမၤစၢၤနၤလၢၤဘၣ်လီၤဒုန့ၣ် နမ့ၢ်စဲးဒုးတၢ်လၢနဟီၣ်ကဝီၤဖဲန့ၣ် နာ်က့သ့ၣ်န့ၣ် တၢ်ဆီၣ်သနံးနၤအိၣ်လီၤမ့ၢ်ဧါ, တၢ်ဒီၣ်တဲာ်နၤလၢမုၢ်ကျိၤဝဲၤကွာ် တၢ်ဒီၣ်တဲာ်နၤလၢ အဝဲဒၣ်ပှၤဂ့ၢ်ဝီဂ့ၢ်ကျိၤဧါမ့ၢ် ထံရူၢ်ကီၢ်သဲးဧါမ့ၢ် တၢ်စုကဝဲၤပီးလီမ့ၢ်ဂ့ၤ တၢ်သ့ၣ်တဖၣ်န့ၣ် မုၢ်ကျိၤဝဲၤကွာ်သ့ၣ်တဖၣ်လီၤ အဝဲသ့ၣ်ဂံၢ်ဘါတအိၣ်လၢၤလီၤန့ၣ် ကဘၣ်ဃုထၢဝဲကျဲလၢ ကဘၣ်မၤတၢ်မုာ်တၢ်ခုၣ်ဒီးသုးမီၤစိရိၤလီၤ. ဒီးပမ့ၢ်က့ၤကွၢ်ထိၣ်သတြီၤဒီးဟီၣ်ကဝီၤတၢ်ဒုးလ့တပၤဒီး ဟီၣ်ကဝီၤတၢ်ဒုးလ့တပၤန့ၣ် လၢပကညီဟီၣ်ကဝီၤပူၤတကပၤန့ၣ် ဒီးပှၤအါဂၤဒီးပာ်ဒိၣ်ဝဲ AA နီၤ လၢ AA တကပၤ ပကတဲဒိလၢ AA တကပၤဒီးအိၣ်တီၢ်လၢပီၣ်လဲၣ်နံၤတကပၤဒုးကဒီးခဲအံၤမံၤဒိၣ် ဘၣ်ဆၣ်သနာ်က့ AA န့ၣ် အပှၤလၢအဒုးတၢ်ဖျဲးအခိၣ်အနၢ်သ့ၣ်တဖၣ်န့ၣ် အပာ်ဝဲဖဲလဲၣ်. တကပၤဒီးကအိၣ်ဖျါလၢထိမ့ၢ်န့ၣ်အိၣ် ဘၣ်ဆၣ်သနာ်က့န့ၣ် ဟဲပာ်ဝဲလၢပကညီဟီၣ်ကဝီၤလၢ KNU မုၢ်တြီၢ်ကီၢ်ရ့ၣ်အပူၤအံၤ ခိၣ်နၢ်န့ၣ်အိၣ်လၢပကညီတၢ်လီၢ်လီၤ. ခီဖျိလၢပကညီခိၣ်နၢ်တၢ်ဟ့ၣ်စုနဲၣ်ကျဲအဝဲသ့ၣ်ဒီးဒုးယၤတၢ်ဟူးတၢ်ဂဲၤ အဝဲသ့ၣ်အဖီခိၣ်ဒီး အဝဲသ့ၣ်လၢနပာ်န့ၢ်ဃူစ့ၢ်ကီး ဂံၢ်ဘါဒီးဂ့ၤစ့ၢ်ကီး ဒီးအဝဲသ့ၣ်ကလုာ်ဒူၣ်အကျါအီၤဒ်န့ၣ် တၢ်ဘၣ်ဂံာ်ဂူာ်လၢတၢ်ပၢၢ်ဆၢသုးဒုးအိၣ်ဒုးအိၣ်ခံဖု ဘၣ်ဆၣ်သနာ်က့ အဝဲတဖုန့ၣ် တမၤတံာ်တာ်တၢ်ဘၣ်မ့ၢ်နီၤ. ဒီးအဝဲလၢအပီၢ်ထီၣ်အသီလၢမ့ၢ်ဝဲရခၢၣ်သၣ်ဒီး AA တဖုအီၤဒ်န့ၣ် ဟူးဂဲၤဆူၣ်မ့ၢ်နီၤ. သနာ်က့လၢအဝဲသ့ၣ်အိၣ်တပၤန့ၣ် ဘၣ်ကွၢ်ဆၢၣ်မဲာ်ဝဲအိၣ်ဒၣ်လၢကီၢ်လၤ ရိဟင်ဂျာ အပှၤလၢပူထီၣ်က့ၤအဝဲသ့ၣ်တဖု ဒီးသုးမီၤစိရိၤဒ်န့ၣ်လီၤ. ဒီးအဃိတၢ်န့ၣ် အဝဲသ့ၣ်ဟူးဂဲၤဝဲန့ၣ် ဒီးသနာ်က့အဝဲသ့ၣ်ပှၤဟ့ၣ်စုနဲၣ်ကျဲအပှၤခိၣ်အနၢ်သ့ၣ်တဖၣ်ဒ်န့ၣ် အါတက့ၢ်န့ၣ် ဟဲအိၣ်ဝဲဒၣ်လၢ အဝဲပကတဲလၢ KNU မုၢ်တြီၢ်ကီၢ်ရ့ၣ်အပူၤလၢဃိၣ်လိာ်ချိၣ်ခဲခိၣ်န့ၣ် အိၣ်ဒီဒူၣ်ဟဲအိၣ်ဖဲန့ၣ်. ဒီးပကညီတၢ်ပၢၢ်ဆၢလ့တပၤဒ် ပမ့ၢ်က့ၤကွၢ်န့ၣ် ပကညီဒ်န့ၣ် တၢ်လဲၤခီဖျိလၢတၢ်ပၢၢ်ဆၢန့ၣ် အနံၣ်တဖၣ်အနံၣ်လံ သ့ၣ်ညါဝဲဒုၣ်ဒါတၢ်အိၣ်သးသ့ၣ်တဖၣ်မ့ၢ်ဂ့ၤ ဒုၣ်ဒါတၢ်ဟူးတၢ်ဂဲၤဒ်လဲၣ် လၢထံရူၢ်ကီၢ်သဲးတဖၣ်န့ၣ် တၢ်ဘၣ်ဘှါရှဲအီၤဒ်လဲၣ် ဒုးယၤတကပၤ တၢ်ဘၣ်ဘှါရှဲအီၤဒ်လဲၣ် လၢတၢ်အိၣ်သးဖီခိၣ် တၢ်ဒုးတၢ်ယၤဖီခိၣ်န့ၣ် မုၢ်ကျိၤဝဲၤကွာ်တကပၤနာ်က့ ကဘၣ်အိၣ်အံၤမ့ၢ်နီၤ. နဒုးတၢ်ခးတၢ်နမုၢ်ကျိၤဝဲၤကွာ်တအိၣ်ဘၣ် နမၤပ့ၤအီၤဒီးအိၣ်ဒီးဝဲမ့ၢ်နီၤ. ခီပညီကျိချံတဖျၢၣ်န့ၣ် လၢကၠံယိၤန့ၣ် အစှၤကတၢၢ် 26 ချံ ကျိဖိချံအံၤဧါန့ၣ် ခဲတဖျၢၣ်န့ၣ် ကဘၣ်လၢ 50 ဘး တၢ် ဒုးတဘျီ သုးဖိတဂၤကခးဝဲဒီးအစှၤကတၢၢ်ဒီး အဝဲပတဲတၢ်လၢအဒိၣ် ပတဲ 15 နံၣ် တိုက်ပွဲ 15 မံးနံး ကဲးပြဲးတၢ်ဒုး ထဲ 15 မံးနံးတၢ်ဒုးန့ၣ် ပတဲတၢ်ဒိ မ့မ့ၢ်သုးယဲၢ်တယဲၢ် တၢ်ဘၣ်သဂၢၢ်တၢ်ခး 15 မံးနံးတီၢ်ပူၤ တဂၤန့ၣ် စှၤကတၢၢ်ကျိချံဒီးကဘၣ်ဟးဒီး magazine 20 တဂၤဖျၢၣ် 20 အန့ၣ်ပတဒွးလၢအဘၣ်လၢၤဘၣ်နီၤ. ခီဖျိလၢတၢ်ဒုးခဲအံၤန့ၣ် ပမ့ၢ်က့ၤကွၢ်ဒ်သိး အောင်ဇေယျ စစ်ဆင်ရေး ဒုးယၤန့ၣ် တနံၣ်အတီၢ်ပူၤန့ၣ်ဒီးဝဲနီၤ တၢ်လၢာ်ဘူၣ်လၢာ်စ့ကလၢာ်ထဲလဲၣ် ဒီးခံမံၤတမံၤန့ၣ် ပဝဲပကညီတၢ်ပၢၢ်ဆၢန့ၣ် ပတဟံး ပတဒိးန့ၢ်ဘၣ်စ့ၢ်ကီးတၢ်တိစၢၤမၤစၢၤလၢထံဂုၤကီၢ်ဂၤနီတပူၤဘၣ်. ခီပညီဒ်သိးလၢထံဒိၣ်ကီၢ်လဲၢ်လၢကဆီၣ်ထွဲမၤစၢၤဝဲ ပှ့ၤန့ၢ်ဝဲ ကျိပှ့ၤန့ၢ်ဝဲ ဝဲဒ်ဒိၣ်ဘၣ် အိၣ်ဒၣ်လၢကညီဖိတၢ်ကရၢကရိတနီၤ ဒီးထံကီၢ်တၢ်ဘူၣ်တၢ်ဘါကရၢမ့ၢ်ဂ့ၤ, ခၢၣ်စးတၢ်ကရၢကရိလၢကသံၣ်ကသီမ့ၢ်ဂ့ၤသ့ၣ်တဖၣ်ဒီး အါစုအါဂၤ အါစုစဲးစုဂၤလီၤမ့ၢ်နီၤ လဲၤတိစၢၤမၤစၢၤလိာ်သး ယၢ်ခီယၢ်ပာ်ဒ်န့ၣ်လီၤ. အဃိန့ၣ် တၢ်ပၢၢ်ဆၢန့ၣ်ဟူးဂဲၤ ဒီးပသ့ၣ်ညါလၢပပှၤကလုာ်ကညီဖိသ့ၣ်တဖၣ်န့ၣ် အါဒံအါဂၤန့ၣ် သးအိၣ်ဒံးအပှၤကလုာ် သးအိၣ်ဒံးတၢ်ပၢၢ်ဆၢဝဲ တၢ်ပၢၢ်ဆၢန့ၣ် စိာ်မူစိာ်ဂဲၤသးသ့စ့ၢ်ကီးလီၤ. ဒီးဒ်န့ၣ်ပတဲသ့စ့ၢ်ကီးမ့ၢ်နီၤ. ဒီးခိၣ်နၢ်သ့ၣ်တဖၣ်ဂုာ်ကျဲးစၢးဝဲလၢအဂ့ၤကတၢၢ်စ့ၢ်ကီးလီၤမ့ၢ်နီၤ လၢတၢ်အိၣ်သးကပၤပၤအဖီခိၣ် ခီဖျိလၢတၢ်တကူတလၢစ့ၢ်ကီးဘၣ် ဒီးပပှၤကလုာ်အကျါအီၤဒ်န့ၣ် တၢ်ဃူတၢ်ဖိးတအိၣ်ဘၣ် ကလုာ်ဒူၣ်ခဲလၢာ်အကျါအီၤဒ်န့ၣ် ပှၤလၢလီၤဖးအါကတၢၢ်န့ၣ် မ့ၢ်ဝဲဒၣ် ကညီကလုာ်ဒီးယိၤဒိၣ်ကလုာ် တၢ်လၢယိၤဒိၣ်အီၤဒ်န့ၣ် အယိၤဒိၣ်န့ၣ် ရှါနာ်က့ အိၣ်ဒီဒူၣ်အံၤလီၤ ရှါနံၤ ရှါမတၤသ့ၣ်ညါဘၣ်နီၤ ကဲဝဲဒၣ်ဒ်သိးအဝဲဒၣ် ရှါနံၤသုးအိၣ် ကဒီးယိၤဂီၤမ့ၢ်နီၤ ဒီး RCSS SSA ဒီး SSP သ့ၣ်သုးန့ၣ် အိၣ်လွံၢ်ဖုယဲၢ်ဖုဃုဖုလီၤ လၢပကညီနာ်က့ဒ်န့ၣ်စ့ၢ်ကီးလီၤမ့ၢ်နီၤ အဝဲတဃူတဖိးယဲၢ်ဘၣ်န့ၣ် ဒီးတကးဘၣ်မဲာ်ညါန့ၣ် ပမ့ၢ်က့ၤကွၢ်ကဒါက့ၤနီၤ လၢကရံၣ်နံၤတပၤန့ၣ် အဝဲသ့ၣ်ထုးက့ၤအပှၤဖးန့ၢ်ညါ ဘၣ်ဆၣ်သနာ်က့န့ၣ် အိၣ်ဒံး ကယၤပံၤသ့ၣ်ပၣ်တံတဖၣ်အိၣ်ဒံးနီၤ လၢအဝဲမၤတၢ်ဒီးသုးမီၤစိရိၤ ကယၤပံၤသ့ၣ်ပၣ်တံအီၤတဖုအီၤဒ်န့ၣ် အဝဲန့ၣ်အီၤဒ်န့ၣ် အခိၣ်အီၤဒီးမ့ၢ်ဒီးကညီ ခီပညီကးပြါသးအံၤန့ၣ် အဝဲသ့ၣ်ဟူးဂဲၤဒ်န့ၣ် အဃိတၢ်အိၣ်သးလံတပၤန့ၣ် ပမ့ၢ်က့ၤထိၣ်တီဒီး ပမ့ၢ်က့ၤကွၢ်ဒၣ်လၢ တၢ်ဝးခံနွံဒံးအရဲၣ်ကျဲၤတပၤန့ၣ်နီၤ အဝဲသ့ၣ်စးထီၣ်တၢ်ဒုးခါန့ၣ် တၢ်စုကဝဲၤဂ့ၤ အဝဲသ့ၣ်စုကဝဲၤသ့ၣ်ဒ်သိးကျိဖးဒိၣ်သ့ၣ်ပှ့ၤဝဲဒီဒူၣ်ဒီထၢန့ၣ် ပှၤတနီၤတဲဝဲနီၤ အ့နီၤ ပှၤလၢတပၤန့ၣ် ကတီၤတၢ်ဖိတၢ်လံၤ ပှ့ၤဘၣ်တၢ်စုလၢပကညီတပၤတပှ့ၤဘၣ်ဘၣ်မ့ၢ်ဧါ တၢ်ခဲလၢာ်တရူးမၤစၢၤနၤမ့ၢ်ဧါ တရူးမၤစၢၤနၤဝံၤဒီး ဘၣ်ဃးလၢပှၤမၢအီၣ်နၤဝံၤပှၤက့ၤထုးလီၤ နမၤသ့နီတမံၤလၢၤဘၣ်န့ၣ်ဧါ ခီဖျိနဒါလီၤဝဲနထံရူၢ်ကီၢ်သဲးန့ၣ် ကျဲနသနူနာ်က့ၤကၢ်တသ့ဘၣ်မ့ၢ်နီၤ အဃိတၢ်လဲၤသးဒ် လၢဝဲပကညီတပၤအီၤဒ်န့ၣ် တၢ်ဂ့ၢ်ကီဒုး အိၣ်လၢတၢ်ဘၣ်ကွၢ်ဆၢၣ်မဲာ်လၢ ပပှၤကလုာ်ကဒဲဒဲဂ့ၢ်ဝီဒီးအိၣ်ဘၣ်ဆၣ်သနာ်က့န့ၣ် ပပှၤကလုာ်ကညီတၢ်ပၢၢ်ဆၢတၢ်လဲၤခီဖျိအနံၣ်ယံာ် ဒီးတၢ်ဒါလီၤတ့ၢ်ဝဲတၢ်ပၢၢ်ဆၢအကျဲဒီး ခိၣ်နၢ်လၢလဲၤပူၤကွံာ်သ့ၣ်တဖၣ်မ့ၢ်ဂ့ၤ ခိၣ်နၢ်လၢအိၣ်တ့ၢ်ခဲသ့ၣ်တဖၣ်မ့ၢ်ဂ့ၤန့ၣ် တမ့ၢ်ပှၤလၢအီၣ်ထီၣ်အီပီးစ့ၢ်ကီးဘၣ်မ့ၢ်နီၤ ခီဖျိသုးမီၤစိရိၤဒုးတၢ်အိၣ်သးအဖီခိၣ်အံၤန့ၣ် ဒီးပမ့ၢ်က့ၤကွၢ်ကဒါက့ၤ ဖဲမဟါဟါသုးမီၤစိရိၤမၤဝဲဒၣ် NCA အနံၣ်ပှဲၤထီၣ်ဝဲနံၣ် 10 တၢ်မူ တၢ်မူ အဝဲဒၣ်တၢ်မၤလၤကပီၤန့ၣ်မ့ၢ်နီၤ ပထံၣ်ဝဲလၢဖုမူတူၢ်လဲၤမ့ၢ်နီၤ သနာ်က့ဖုမူတူၢ်န့ၣ် တၢ်ဘၣ်ထွဲဘၣ်ဃးဒီးတၢ်ကရၢကရိလၢၤဘၣ် တဘျီခါဒီးဝဲမ့ၢ်ကရၢခိၣ်ဒီး အဝဲ ပထံၣ်စ့ၢ်ကီးဒီး ပကတဲမးလၢ အဝဲ လၢခံလၢပှၤလၢ အဝဲတမၤလၢတၢ်ပတုာ်တၢ်ခးဘၣ်ကရၢမ့ၢ်နီၤ ခီပညီဒ်သိးဖုမူတူၢ်ဒီးအဝဲဒၣ်ပသ့ၣ်ညါစ့ၢ် ရွှေမောသ့ၣ်လဲၤဝဲန့ၣ် တၢ်န့ၣ်လၢသုးမီၤစိရိၤအဂီၢ်န့ၣ်မ့ၢ် ကဲထီၣ်တၢ်နီၤတၢ်ဘျးဖးဒိၣ်ညါ သုးမီၤစိရိၤန့ၣ် ကွၢ်ဝဲဒၣ်တဘၣ်မဲာ်ဝဲန့ၣ် မၤတဘၣ်မ့ၢ်နီၤ တၢ်န့ၣ်တလိၣ်သူဘၣ်နီၤ ခီပညီသုးမီၤစိရိၤလိၣ်ဘၣ်ဝဲဒၣ်န့ၣ် လိၣ်ဘၣ်ဝဲဒၣ်လၢပှၤလၢခဲတဒူၣ်ကလဲၤ အဝဲလိၣ်ဘၣ်ဝဲဒ်န့ၣ် ဘၣ်ဆၣ်န့ၣ် တၢ်လဲၤန့ၣ်လၢတၢ်ကဒိခိၣ်တယါလီၤကွၢ်လီၤဝဲန့ၣ် အသးလၢာ်နာ်က့မၤဝဲတဘၣ်ဘၣ်မ့ၢ်နီၤ ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်မ့ၢ်နီၤ တၢ်အိၣ်သးန့ၣ် တၢ်လၢတၢ်ဒုးတၢ်ယၤန့ၣ် ပကခီၣ်ဆၢထဲတၢ်ဒုးတခါ ဒ်န့ၣ်ဒုးတသ့စ့ၢ်ကီးဘၣ်နီၤ ပှၤဒုးတၢ်ယၤတၢ်စ့ၢ်ကီးန့ၣ် ဒီပုၢ်ဒီဝဲၢ်ထဲဒၣ်ပတဲတၢ်အဒိနီၤ ပဖံးတၢ်မၤတၢ်မးန့ၣ် ပကအုကစွါဒံးမ့ၢ်ဧါ ပဖံးတၢ်မၤတၢ်လၢပကီၢ်အဂီၢ်လီၤမ့ၢ်နီၤ ပမၤဒီးပဒိးန့ၢ်ဘၣ်စ့န့ၢ်ဘၣ် ပကအုကစွါဒံး တၢ်လီၢ်ကီၢ်ပူၤဒံးမ့ၢ်ဧါ လၢနဘၣ်ကွၢ်ဆၢၣ်မဲာ်လၢတၢ်လဲလိာ်သးသမူဒီးဒုးယၤတၢ်အိၣ်သးတကပၤန့ၣ် ဒီးဝဲပှၤလၢဟ့ၣ်လိာ်သးလၢတၢ်ဒုးပျီတကပၤန့ၣ် ကဘၣ်တူၢ်ဘၣ်ဝဲထဲလဲၣ်န့ၣ် ကြၢးဆိကမိၣ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ တဂၤန့ၣ် ဒ်လဲၣ်ဒ်လဲၣ်ဟီဒီး ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်လၢပမ့ၢ်တဲတီထီလီၤ အဃိတၢ်န့ၣ် ခဲအံၤဒုးလၢန့ၣ်တပၤဒုးဖျိးလံ ခံဖု ခီပညီ MNDAA ဒီးအဝဲ TNLA ခံဖုဒုး က့ၤမၤတၢ်ပတုာ်တၢ်ခးလံ အဃိန့ၣ် တၢ်မ့ၢ်နာ်န့ၣ် ကနာ်က့ၤဝဲဒၣ်လၢ ပှၤလၢထီဒါသုးမီၤစိရိၤဒ်သိး AA မ့ၢ်ဂ့ၤ, ကချ့ၣ်မ့ၢ်ဂ့ၤ, လၢပဝဲကညီတကပၤမ့ၢ်ဂ့ၤ, ဒီးဆ့ၣ်မ့ၢ်ဂ့ၤ, ကရံၣ်နံၤမ့ၢ်ဂ့ၤတကပၤဒီး လၢပဂီၢ်အဝဲလၢတပၤအဂီၢ်ဒီးတၢ်ကီတၢ်ခဲအါထီၣ်မ့ၢ်နီၤ. ဘၣ်မနုၤဃိလဲၣ် လၢတပၤန့ၣ် အဝဲသ့ၣ်မ့ၢ်မၤပျံၤကၢ်ယၢ်စဲးလီၤဒ်န့ၣ် သုးမီၤစိရိၤန့ၣ် အဝဲမၤက့ၤဝဲညါလီၤ. ဒ်န့ၣ်အပူၤဂ့ၤလီၤမ့ၢ်နီၤ, မၤနၢၤပျီဘၣ်လီၤက့ၤမ့ၢ်ဂ့ၤ, အဝဲဒၣ် ဟီၣ်ကဝီၤတၢ်လီၢ်လၢဘၣ်လီၤက့ၤလၢပကလ့သိးလၢညါပူၤကွံာ် သုးက့နွံတၢ်လီၢ်မ့ၢ်ဂ့ၤ, တၢ်လီၢ်ကိးတီၤဒဲးလၢကညီကီၢ်စဲၣ်ပူၤလၢတၢ်လီၢ်မံၤဒိၣ်ဘၣ်လီၤက့ၤန့ၣ် ခီဖျိလၢသုးမီၤစိရိၤန့ၣ် လဲၤမၤဝဲတၢ်ပတုာ်တၢ်ခးဒီး ကလုာ်ဒူၣ်လၢတပၤန့ၣ်လီၤမ့ၢ်နီၤ. ဖဲလၢကလုာ်ဒူၣ်လၢတပၤန့ၣ် ခါန့ၣ် ဖဲဒ်သိး မိုင်းလိုင်း တၢ်ဒုးမ့ၢ်ဂ့ၤ ဒ်သိးလၢယိၤဒိၣ်ကီၢ်စဲၣ်န့ၣ် ဘၣ်တၢ်ဒုးဆူၣ်တကီးဆူၣ်တပၤခါန့ၣ် ပယီၤန့ၣ်မၤတပှဲၤယဲဘၣ်. ဖဲန့ၣ်လၢကညီကီၢ်စဲၣ်ကီးန့ၣ် ကညီသုးန့ၣ်ဆူၣ်ယံၤလီၤမ့ၢ်နီၤ. တုၤလၢမၤဝဲတၢ်ပတုာ်တၢ်ခးလၢကလံၤစိးတကပၤလီၤဒ်န့ၣ် ဃၣ်လီၤခိၣ်လၢကလံၤထံး လၢမုၢ်ထီၣ်ကလံၤထံးတပၤလီၤဒ်န့ၣ် ဘၣ်ဒိးနးဝဲ ခဲခဲန့ၣ်မၤဝဲဒ်န့ၣ်လီၤ မၤဝဲန့ၢ်ခံဖုတဖုတဖု ခီပညီကိးကးဒီး TNLA ခံဖုန့ၣ် မၤဝဲန့ၢ်လံလီၤဒ်န့ၣ် လီၤစၢ်ဖးဒိၣ်ညါမ့ၢ်နီၤ. အဝဲပကတဲလဲၣ် အဝဲသ့ၣ်ဂီၢ်န့ၣ်လီၤစၢ်ဒီးဒ်န့ၣ် အသုးသ့ၣ်တဖၣ်န့ၣ် ဒ်သိးစၢဃီၤလံ ဒ်သိးပထံၣ်တၢ်ဒိဒ်သိး အောင်ဇေယျစစ်ဆင်ရေးန့ၣ်မ့ၢ်နီၤ တပ်မ 55 သ့ၣ်န့ၣ် အိၣ်လၢတပၤန့ၣ် ဟဲသုးလီၤဝဲလံ. ခီပညီအသုးလၢအိၣ်လၢတပၤစ့ၢ်ကီး ဒ်သိးန့ၢ်န့ၢ်လံလံတဖၣ်လၢလဲၤလူၤစ့ၢ်ကီးလၢလၢန့ၣ်တပၤစ့ၢ်ကီးန့ၣ် လၢအဝဲသ့ၣ်ဂီၢ်န့ၣ် အဝဲဘီၣ်ကၢ်ဒီးဟဲက့ၤထုးဖှိၣ်က့ၤသးလံဒီး ဟဲသဒၣ်ဝဲနၤလံ ဟဲသဒၣ်နုာ်ဝဲဒၣ်ပှၤကညီလၢပၤမ့ၢ်နီၤ. အဃိန့ၣ် ကကဲထီၣ်တၢ်ဂ့ၢ်ကီတခါန့ၣ် ဒ်လီၤတံၢ်လံမ့ၢ်နီၤ. အဃိန့ၣ် သုးမီၤစိရိၤန့ၣ် အဝဲဂဲၤဝဲဒ်န့ၣ် အဃိန့ၣ်မ့ၢ်နီၤ ခဲခဲန့ၣ် သုးမီၤစိရိၤအသုးလၢလဲၤဟူးဂဲၤအါကတၢၢ်လၢလၢ ရခိုင်တပၤအီၤဒ်န့ၣ် မ့ၢ်ဝဲတပ်မ 22 အပှၤမ့ၢ်နီၤ လၢအအိၣ်လၢကညီကီၢ်စဲၣ်အပူၤလီၤ လဲၤလၢန့ၣ် သနာ်က့ဒ်ဆှၢလီၤအဝဲဟူးဂဲၤဝဲဒ်ဘၣ်ပှဲၤဝဲပှၤတဃဲၤဒံး သနာ်က့လၢမၤဝဲတၢ်ပတုာ်တၢ်ခးဒ်သိး ကိးကးဟီၣ်ကဝီၤ TNLA ဟီၣ်ကဝီၤ တအါဟီၣ်ကဝီၤန့ၣ်တဖၣ်န့ၣ်ဒုး အဝဲန့ၣ်အသုးတဖၣ်တခါက့ၤသဒၣ်က့ၤတၢ်လၢတပၤ ဒီးအသုးလၢတနီၤဒီးကဟဲစ့ၢ်ကီးမ့ၢ်နီၤ အဝဲန့ၣ်ဒုးလီၤတံၢ်လီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤ ဒီပုၢ်ဒီဝဲၢ်မ့ၢ်နီၤ တၢ်လၢနအိၣ်လၢပှၤကလုာ်ဒူၣ် ပှၤကလုာ်အတၢ်ပၢၢ်ဆၢတၢ်ဖီလာ်အီၤဒ်န့ၣ် အဝဲန့ၣ်ဒုးတၢ်နာ်လီၤမ့ၢ်နီၤ. ဒ်န့ၣ်အသိးလီၤ ပခိၣ်ပနၢ်လၢဒိၣ်ထီသ့ၣ်တဖၣ်ဒ်သိးတဲတ့ၢ်ဝဲလီၤမ့ၢ်နီၤ ပပှၤကလုာ်တၢ်ပၢၢ်ဆၢန့ၣ် ပတလိၣ်မၢလၢပှၤဂၤလဲၤဒုးန့ၢ်ဘၣ်မ့ၢ်နီၤ. ဂ့ၤကတၢၢ်ပကစၢ်ဘၣ်ဃုဂဲၤ သနာ်က့ပဘၣ်ဃုကျဲဒ်မ့ၢ်နီၤ ဒ်သိးလၢ တၢ်ဖီၣ်လီၤစုဒီးတၢ်မၤသကိးတၢ်ဒုးကဘၣ်အိၣ်ဝဲလၢထံကီၢ်ဂၤဒ်န့ၣ်မ့ၢ်နီၤ. မ့မ့ၢ်လၢပှၤဒုးန့ၢ်နၤလီၤဒုးန့ၣ် ပှၤဒုးန့ၢ်နတၢ်သဘျ့လီၤဒုး အဝဲဘၣ်ခါန့ၣ် ဟ့ၣ်တၢ်ဒိတၢ်လီၢ်ဒ်သိးလၢအပူၤကွံာ် ဖဲလၢ Afghanistan, Pakistan ဖဲလၢ Afghanistan ဖဲလၢတၢ်လီၢ်ဖဲလဲၣ်မ့ၢ်နီၤ အရၤအံၤတၢ်ဝဲတနီၣ်ဘၣ်လၢၤဘၣ် ဖဲအမဲရကၤသုးထုးက့ၤသးတသူၣ်ကလးဒီး Taliban ခံသ့ကန့ၢ်လီၤဒ် အဖိစၢ်ဒ်န့ၣ်လီၤ အဝဲလၢ အ TNLA သ့ၣ် MNDAA သ့ၣ်မ့ၢ်နီၤ. ပမ့ၢ်ကွၢ်လၢပကညီတပၤဒုးနီၤ လၢတဘျီတ့ၢ်အခါဒီး ပမ့ၢ်က့ၤဒ်သိးတဲတ့ၢ်အသိးနီၤ စးထီၣ်ဖဲ 1995 နီၤ 95, 96, 97, 98, 99, 2000 ပှၤလၢအိၣ်မူအိၣ်ဖျဲၣ်ဘၣ်ဖဲစိၤန့ၣ်ကသ့ၣ်ညါလီၤ 2000 တုၤလၢ 2001, 2002, 2003 တုၤလၢ 2010 န့ၣ် ပမ့ၢ်တဲန့ၣ် စးထီၣ်လၢ 95 တုၤလၢ 2010 န့ၣ် ပမ့ၢ်တဲန့ၣ် ဘၣ်ဒီး လၢ KNU စုဒုၣ်စုတီၤဖီလာ် KNLA သုးန့ၣ် သုးရ့ၣ်တဘ့ၣ်မးန့ၣ် ဘၣ်ဒီးသုးကအိၣ်တီၢ်အံၤလၢ 100 မးတပှဲၤလၢၤဘၣ်န့ၣ် ပတဲသ့ၣ်နီၣ်ဆါလီၤနီၤ. သုးရ့ၣ်တနီၤနီၤမးန့ၣ် ဖျိးနီၣ်ဆါဒံးမ့ၢ်နီၤ ဒ်သိး 202 သုးရ့ၣ်မတၤဖျိး သုးမးတအိၣ်လၢၤဘၣ်ဒီပုၢ်ဒီး သုးက့တၢဒီတၢပူၤန့ၣ်နီၤ အိၣ်ထဲ DKBA လဲၤလဲၤလီၤ ဟးအိၣ်အံၤလၢကဲပြဲးလၢကဲပြဲးလီၤ. ဘၣ်ဆၣ်သနာ်က့ခီဖျိလၢတၢ်ပၢၢ်ဆၢအံၤန့ၣ် ကညီ အိၣ်ဒီးလၢပကညီသူၣ်ကံၢ်သးလဲလၢတၢ်တူၢ်ဘၣ်အဖီခိၣ်ဒီး ခိၣ်နၢ်သ့ၣ်တဖၣ်တၢ်ဒါလီၤဝဲကျဲလၢ နီၢ်ကစၢ်ဒၣ်ဝဲ တၢ်ထံၣ်တၢ်လဲၤကျဲအဃိန့ၣ် မ့ၢ်က့ၤကွၢ်ထူၣ်သတြီၤဒီး မုၢ်မဆါတနံၤညါန့ၣ် သုးန့ၣ် ဟဲက့ၤပှဲၤထီၣ်ကဒါက့ၤလၢသုးရ့ၣ်တဘ့ၣ်တဘ့ၣ် သုးက့တဘ့ၣ်တဘ့ၣ်မ့ၢ်နီၤ. ဖးဒိၣ်ညါပမ့ၢ်က့ၤကွၢ်ကဒါမ့ၢ်နီၤ. ဒ်န့ၣ်မ့ၢ်နီၤ အဲၣ်ဒိးတဲမ့ၢ်နီၤ လၢတတီၤဒိၣ်ဒိၣ်ခါဒီး ဖျိးမ့ၢ်တဲတၢ်တိၢ်ဒီးပျံၤညါ ဘၣ်ဆၣ်သနာ်က့န့ၣ်နီၤ တၢ်အိၣ်သးအဖီခိၣ်မ့ၢ်နီၤ. ဒီးမ့ၢ်ကွၢ်တပၤဒီး ပှၤသူၣ်ဘီၣ်သးစၢ် လၢဝ့ၢ်ပူၤတကပၤနာ်က့ ဟဲထီၣ်ဒီးတၢ်ဒုးနဲၣ်ဖျါနာ်က့ အဝဲသ့ၣ်တၢ်ထံၣ်တၢ်ကပီၤသ့ၣ်တဖၣ် ဘၣ်ဃးဒီးတၢ်အိၣ်သးဒီးတၢ် အဝဲ တၢ်မၤသးသ့ၣ်တဖၣ်မ့ၢ်နီၤ. အဃိသတးဒီး အဝဲသ့ၣ်န့ၣ်သ့ၣ်ညါနၢ်ပၢၢ်အိၣ်ထီၣ်က့ၤဝဲဒ်န့ၣ်အဃိဒီး ပကတဲယၤလဲၣ်နီၤ. PDF ပမ့ၢ်တဲလၢ PDF ဒီး တမ့ၢ်ထဲပယီၤဖိခဲလၢာ်ဘၣ် PDF အကျါန့ၣ် ကလုာ်ဒူၣ် ပၣ်ဃုာ်ဝဲဒီဒူၣ်ဒီထၢလီၤမ့ၢ်နီၤ ဟဲအိၣ်လၢပကညီကျါဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. အဃိန့ၣ် ဟါနၤလၢအဂ့ၤ ကိးဒံကိးဂၤဒဲးခဲလၢာ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ခဲလၢာ်.